ဂီၤနံၤဟါလၢအဂ့ၤနီၤ ကိးဂၤဒဲးလၢမိၢ်ပၢ်သရၣ်သမါဒီပုၢ်ဝဲၢ်နီၤ အိၣ်ဆူၣ်အိၣ်ချ့ကိးဂၤဒဲးလီၤ. တဟါညါအံၤတနံၤညါအံၤလၢအမ့ၢ်ဝဲဒၣ် လါယူၤ 23 သီ 2023 အနံၤ လၢယအိၣ်တၢ်ဆၢကတီၢ်ဟါလီၤခီ 8 နၣ်ရံၣ်ဘျဲၣ်တစဲးဖိ ဟဲတဲနုာ်လိာ်သးထံဖိကီၢ်ဖိတၢ်ကစီၣ်လၢယတဲညီညီသ့ၣ်တဖၣ်တၢ်ကစီၣ်တၢ်ပိာ်ထွဲန့ၣ်လီၤ. တၢ်ကစီၣ်လၢယကွၢ်သ့ၣ်တဖၣ်အ link န့ၣ် ယပာ်လီၤဝဲဒၣ်ဖဲတၢ်ဂီၤမူတဘိအံၤ description န့ၣ် လဲၤကွၢ်က့ၤဝဲဒၣ်သ့န့ၣ်လီၤ. ပကဒုးလိာ်သးတၢ်ဂီၤမူဒ်ညီနုၢ်အသိး ဒီး comment တၢ်သံကွၢ်မ့ၢ်ဒီးပကဖးသကိးလီၢ်ခံကတၢၢ်န့ၣ်လီၤ. အဝဲဒၣ်အံၤ စးထီၣ်တဲလိာ်သးဘၣ်ဃးလၢတၢ်ကစီၣ်တၢ်ပိာ်ထွဲလၢ Russia Ukraine တစဲးဖိ အဝဲဒၣ်အံၤန့ၣ် နကထံၣ်ဝဲဒၣ်တၢ်ဂီၤမူဖဲန့ၣ်ပာ်ဖျါသးဒီးလဲၤကွၢ်ဝဲဒၣ်နီၤ ဒီပုၢ်ဝဲၢ်နီၤ. တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်တခါ Ukraine ခးဟးဂီၤဝဲဒၣ် Russia အတိၤတဘိနီၤ, တိၤတဘိန့ၣ်မ့ၢ်ဝဲဒၣ်လၢ Chonhar နီၤ, တိၤတဘိန့ၣ်မ့ၢ်ဝဲဒၣ်တိၤလၢအဟးထီၣ်ဝဲဒၣ်လၢ Kherson ကီၢ်ရ့ၣ် ဒီးလဲၤဃီၤဝဲဒၣ်ဆူ Crimea မ့ၢ်တဲန့ၣ်တိၤဖးဒိၣ်တဘိညါ တိၤတဘိန့ၣ် တၢ်သူအီၤလၢတၢ်လဲၤတၢ်က့ၤ ကယဲၢ်မ့ၢ်တိၤန့ၣ်သ့ၣ်ညါလီၤနီၤ ပှၤလဲၤထီၣ်က့ၤလီၤ အမ့ၢ်ပှၤကတီတၢ်မနုၤမတၤနီၤ သ့ၣ်တဖၣ်န့ၣ်လီၤ. ဒီးမ့ၢ်တိၤလၢရ့ဒိၣ်ဒိၣ်မးတဘိ လၢအဝဲ connect အသးဒီး Kherson တၢ်လၢ Kherson န့ၣ်နီၤ ဒီပုၢ်ဝဲၢ်နီၤ ပှၤလၢကနၣ်ညီနုၢ်တၢ်ကစီၣ်တရၢန့ၣ်ဒီး သ့ၣ်နီၣ်ထီၣ်က့ၤအီၤ တၢ်လၢ Kherson န့ၣ် ကဲ Ukraine ကီၢ်နီၤ ဘၣ်ဆၣ်နာ်က့ အဝဲ ခီဖျိသးလၢ Russia လဲၤခးဝဲဒၣ် Ukraine ဒီးဟံးဝဲဒၣ်အကီၢ်ရ့ၣ်လွံၢ်ဘ့ၣ်အကျါဒီး ပၣ်ဃုာ်ဝဲဒၣ်ဒီး Kherson ကီၢ်ရ့ၣ်တဘ့ၣ် ဒီးပာ်ဝဲဒၣ်လၢအတၢ်ဒုးကဲထီၣ်ဝဲဒၣ်လၢ သးတၢ်ဃိန့ၣ်ဒၣ် Russia တၢ် တဲဝဲဒၣ်ဒ်အံၤနီၤ တၢ်ကစီၣ်ပူၤတဲဝဲဒၣ်လၢ တိၤတဘိန့ၣ် ဟးထီၣ်ဝဲဒၣ်ဆူ ခီပညီတိၤတဘိန့ၣ် connect မ့ၢ်နီၤ အဝဲဟးထီၣ်ဝဲဒၣ်ဆူ Russia ကီၢ်မိၢ်ပှၢ်တဲဝဲဒၣ် ဘျီလဲၤဆူ Crimea Russia ကီၢ်မိၢ်ပှၢ်တဲဝဲဒၣ် အနီၢ်ကီၢ်န့ၣ် Crimea ဒီးလၢညါန့ၣ် ကဲ Ukraine တၢ် Crimea န့ၣ် အဝဲ Crimea န့ၣ် Russia လဲၤဟံးလဲၤထီၣ်လဲၤဒုးဝဲဒၣ် Ukraine ဖဲ2014 န့ၣ် တယံာ်ဒံးဘၣ် 2014 န့ၣ်ဒီပုၢ်ဝဲၢ်နီၤ အန့ၣ်လဲၤဟံးဝဲဒၣ် Crimea တဘ့ၣ်န့ၣ် ဒီးဒုးကဲဒၣ်သးတၢ်ဃိန့ၣ် တဲသးတၢ် ဒီးဒ်န့ၣ်အသိးလီၤနီၤ Kherson န့ၣ် ဖဲ2022 လါ February 2022 လါ February 24 သီတၢ်ဒုးစးထီၣ် ဒီးဘၣ်ယၤခံလါသၢလါမးကဲကဲန့ၣ်လီၤ ဘျီဒ်န့ၣ် ဟံးန့ၢ်ဝဲဒၣ်ဒီးသ့ဝဲဒၣ် Ukraine Kherson ကီၢ်ရ့ၣ်တဘ့ၣ်န့ၣ် တဲလၢသးတၢ် အဃိန့ၣ် ဒ်ဝဲဒၣ် Ukraine န့ၣ် အတၢ်ခးဟးဂီၤဝဲဒၣ် Russia တိၤနီၤ ဟးထီၣ်ဝဲဒၣ်လၢသးကီၢ်မိၢ်ပှၢ် တဲဝဲဒၣ်သးကီၢ်မိၢ်ပှၢ်လၢအမ့ၢ်ဝဲဒၣ် Kherson လဲၤဝဲဒၣ်ဆူ Crimea လီၤ နီၢ်ကီၢ်န့ၣ်မ့ၢ်က့ၤကွၢ်ထံထံန့ၣ် ဒီပုၢ်ဝဲၢ် Kherson ဒီးတမ့ၢ်ဝဲဒၣ် Kherson ဒီးကဲ Ukraine အကီၢ်နီၤ Crimea ဒီးကဲ Ukraine အတၢ်လီၤ နီၢ်ကီၢ်န့ၣ် ဘၣ်ဆၣ်သနာ်က့တၢ် အလဲၤထီၣ်ဟံးဝဲလီၤ တဲလၢသးတၢ်ဒီးမၤဘၣ်နီၤ တဲဝဲလၢသးတၢ်ဒီးသးတၢ်ယၤမၤဘၣ် ဒီးသးတၢ်သးတၢ်အဃိန့ၣ်ဒီး ခဲကဲ Ukraine ခးဟးဂီၤဝဲဒၣ်န့ၣ်နီၤ Ukraine ခးဟးဂီၤဒၣ် ဘၣ်ဆၣ်သနာ်က့န့ၣ် တဲဝဲဒၣ် ဟးဂီၤဒီးဟးဂီၤဘၣ်ဖဲလၢ ဖဲန့ၣ်ဆၢကတီၢ်ဒီး ဘၣ်ဝဲဒၣ်လၢပှၤလ့ၣ်လိၤဒီး အဝဲဒၣ်ပှၤလ့ၣ်လိၤဘၣ်ဆၣ်သနာ်က့ဒီး ပှၤသံဒ်တအိၣ်ဘၣ်နီၤ အဝဲဒၣ်ဟးဂီၤဒၣ်လၢတိၤန့ၣ်လီၤ မ့ၢ်တိၤဟးဂီၤဝဲဒၣ် ဟးဂီၤဝဲဒၣ်ဖးအါညါမ့ၢ်နီၤ နာ်က့တညီလၢလီၤပှီၤထီၣ်တဲာ်ခြးဒ်သိးလၢညါ တိၤ curve တဘိနီၤတမ့ၢ်ဘၣ် နာ်က့ဟးဂီၤ ဒီးဖဲဖဲန့ၣ်ဒီး ကဲထီၣ်ဝဲဒၣ်တၢ်ဘၣ်ပျံၤဘၣ်ဖုးဝဲဒၣ်ထံဖိကီၢ်ဖိလ့ၣ်လိၤတၢ်သ့ၣ်တဖၣ်န့ၣ် အဂီၢ်န့ၣ်လီၤ. ဒီးခးလီၤဝဲဒၣ်န့ၣ်နီၤ ထံၣ်န့ၢ်ဝဲဒၣ်အက့အခီကျိလၢအလီၤတဲာ် လၢအလဲၤခးဝဲဒၣ် အဝဲတိၤတဘိန့ၣ်န့ၣ် တဲဝဲဒၣ်ကျိန့ၣ်မ့ၢ်ဝဲဒၣ် အဲကလံးအကျိဖးဒိၣ် missile လၢဟ့ၣ်လီၤဝဲဒၣ် Ukraine ဒ်သိးလၢပတဲတ့ၢ်အပူၤကွံာ် အမံၤဝဲဒၣ်လၢ Storm Shadow န့ၣ် ခးတၢ်န့ၢ်ဝဲဒၣ် 250 ကံလိ အစှၤကတၢၢ်250 ကံလိမ့ၣ်မ့ၢ်နီၤ. အဃိသတးန့ၣ် ဖးယံာ်ညါ ကံန့ၢ်ဒံးဝဲဒၣ် အမဲရကၤ HIMARS ဒံး အမဲရကၤ HIMARS န့ၣ် 80 ကံလိမ့ၣ်နီၤ ခဲခဲအံၤန့ၣ် အဝဲဒၣ်250 ကံလိမ့ၣ်လၢ အဲကလံးဟ့ၣ်လီၤဝဲဒၣ် Ukraine ပကိးဝဲဒၣ်လၢ Storm Shadow န့ၣ်ဒီး ခဲခဲအံၤန့ၣ် Ukraine သူဝဲဒၣ်လၢခးဟးဂီၤဝဲဒၣ်တိၤတဘိန့ၣ်လီၤ. တိၤတဘိအံၤန့ၣ် Russia တဲဝဲလၢသးတၢ် နာ်က့ Ukraine တတဲသးတၢ်ဘၣ်. ဒီးလၢတိၤတဘိအံၤဟးဂီၤန့ၣ် သူဝဲဒၣ်အဲကလံး အကျိချံအဃိန့ၣ်န့ၣ် Russia တဲဝဲဒၣ်လၢခဲခဲအံၤန့ၣ် တဲဝဲဒၣ် အဲကလံးန့ၣ် ပၣ်ဃုာ်ဝဲဒၣ်လၢတၢ်ဒုးအပူၤလံနီၤ တဲဝဲဒၣ်ဘၣ်မနုၤအဃိလဲၣ် တဲဝဲဒၣ်ခဲခဲအံၤန့ၣ် Ukraine သူဝဲဒၣ်အဲကလံးအကျိန့ၣ် ဟဲခးဝဲဒၣ်သးတၢ်လီၢ် ဟဲခးဝဲဒၣ်သးတိၤနီၤ အဝဲန့ၣ်န့ၣ် Russia တၢ်ထံၣ်နီၤ Russia တခီပၤတဲဝဲဒၣ်ဒ်န့ၣ်အဃိန့ၣ် အဲကလံးန့ၣ် ပၣ်ဃုာ်ဝဲဒၣ်လၢ တၢ်ဒုးအပူၤလံနီၤ တမ့ၢ်လၢလၢမၤစၢၤယိယိလၢၤဘၣ် ပၣ်လၢတၢ်ဒုးအပူၤလံ ဒီးတဲဝဲယဲန့ၣ် ဘၣ်ဆၣ်သနာ်က့န့ၣ် Ukraine တထံၣ်ဝဲယဲန့ၣ်ဘၣ် ဒီပုၢ်ဝဲၢ် Ukraine ထံၣ်ဝဲဒၣ်လၢတိၤန့ၣ် တမ့ၢ် Russia အတိၤဘၣ် ဒီး Kherson န့ၣ် တမ့ၢ် Russia အကီၢ်ဘၣ်နီၤ Crimea နာ်က့န့ၣ် တမ့ၢ် Russia အတၢ်ဘၣ် စးထီၣ်လၢ2014 ဟံးဝဲလံန့ၣ် တုၤလၢခဲခဲန့ၣ် Ukraine န့ၣ် တဲဝဲဒၣ်လၢ Russia တၢ်ဘၣ်ဒီး သးတၢ်လီၤ သးကဟံးက့ၤဒီး သးကဟံးက့ၤလီၤ ကဟံးဝဲအကွဲးအခါဖဲလဲၣ်န့ၣ် တၢ်ကွဲးတဘၣ်ဘၣ် တုၤလၢတၢ်ဒုးထီၣ်က့ၤဒၣ်ဝဲက့ၤက့ၤထီၣ်က့ၤတၢ်လီၤ ဒီးတဲဝဲဒၣ်ထီဘိလီၤလၢကက့ၤဟံးက့ၤဝဲဒၣ် Crimea တဘ့ၣ်န့ၣ်စ့ၢ်ကီး ဟံးဝဲန့ၢ်န့ၢ်ဒီး ပတသ့ၣ်ညါဘၣ် နာ်က့ခဲန့ၣ် စးထီၣ်အသးလံ ဒီးလၢတိၤတဘိအံၤဟးဂီၤအဖီခိၣ်န့ၣ် တိၤတဘိအံၤဟးဂီၤအဖီခိၣ်န့ၣ် တဲဝဲဒၣ် Kherson အကီၢ်ရ့ၣ်ခိၣ်လၢပတဲတ့ၢ်မးလၢ Russia နီၤ ဘၣ်မနုၤဃိလဲၣ် Russia သ့တၢ်လီၢ်ဝဲန့ၣ် ပာ်ထီၣ်ဝဲဒၣ်ကီၢ်ရ့ၣ်ခိၣ်လၢ Russia အပှၤ တဲဝဲဒၣ်ဒ်အံၤနီၤ ဖဲမုၢ်ကဖါတံၢ်အဆၢထၢၣ် မုၢ်ကအကးဆံးကးဝါဝါန့ၣ် သုထံၣ်ဝဲဒၣ် ပကွၢ်ဝဲဒၣ်ကျိအခ့အခီသ့ၣ်တဖၣ်ဒီးအသးတမံဝဲဘၣ်နီၤ, တဲဝဲဒၣ်သးကမၤကၣ်က့ၤဝဲဒၣ် အဝဲဒၣ်သးကမၤကၣ်က့ၤဝဲဒၣ် အဲကလံးန့ၣ်လီၤ. ဘၣ်မနုၤဃိလဲၣ် အဲကလံးန့ၣ် ကဲဝဲဒၣ် NATO က့နီၤ, ကဲဝဲဒၣ် NATO က့အဃိသတးန့ၣ်ဒီး တိၤအိၣ်ဝဲဒၣ်တဘိစ့ၢ်ကီး လၢ NATO သူဝဲဒၣ် သူအီၣ်ဝဲဒၣ် ဖဲ ကီၢ် Romania လဲၤဝဲဒၣ်ဆူ Moldova နီၤ, Moldova ဆူ Romania န့ၣ် တိၤအိၣ်ဝဲဒၣ်တဘိစ့ၢ်ကီး, တိၤတဘိန့ၣ်န့ၣ် NATO သူဝဲဒၣ်နီၤ, ပတဲတ့ၢ်မးလၢ NATO သူဝဲဒၣ်တိၤတဘိန့ၣ် တၢ်လဲၤတၢ်က့ၤအတၢ်လိၣ်တၢ်လဲၤမး မ့ၢ်တဲ NATO တၢ်အဲၣ်ဒိးတဲက့န့ၣ် NATO အတိၤ သးကမၤကၣ်က့ၤစ့ၢ်ကီးဝဲဒၣ် အဝဲဒၣ်အဲကလံးန့ၣ်လီၤ. အဃိန့ၣ် သးကခးဟးဂီၤစ့ၢ်ကီးဝဲဒၣ် တိၤလၢဟးထီၣ်ဝဲဒၣ်လၢ Moldova လဲၤဝဲဒၣ်ဆူ Romania လၢအမ့ၢ်ဝဲဒၣ် NATO အတိၤတဘိန့ၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် အဝဲဖါတံၢ်ဂၤကဲဝဲဒၣ်ကီၢ်ရ့ၣ်ခိၣ်မးနီၤ လၢခူစီတခီပၤ ကဲ Russia နီၤ, အဝဲန့ၣ်တဲဝဲဒၣ်ဒ်န့ၣ်န့ၣ် ဒီးဖဲန့ၣ် Ukraine တဲဝဲဒၣ် အဝဲအံၤန့ၣ်ဒီးမ့ၢ်ဝဲဒၣ် ဒီးခီဖျိသးလၢအဝဲ Russia န့ၣ် တဲဝဲဒၣ်လၢ Ukraine န့ၣ် သူဝဲဒၣ် အဲကလံးအကျိချံခး မ့ၢ်ဧါ မနုၤမတၤခဲခဲန့ၣ် အဝဲဒၣ်အဲကလံးပၣ်ဃုာ်လၢတၢ်ဒုးအပူၤမနုၤမတၤ ဘၣ်ဆၣ်သနာ်က့န့ၣ်ဒီး အဝဲဒၣ် Ukraine တဲဝဲဒၣ်လၢ အဝဲအံၤန့ၣ် မ့ၢ်တၢ်အစးထီၣ်အသးဒ်လီၤ. တဲဝဲဒၣ် တဘၣ်တဲလၢ Ukraine ကဂ့ၢ်လိာ် Ukraine တဂ့ၢ်လိာ်လၢၤဘၣ်တဘျီညါနီၤ, Ukraine တဂ့ၢ်လိာ်လၢ တမ့ၢ်ဝဲဒၣ် သးမၤဘၣ်မနုၤမတၤတၢ် အဝဲမၤဝဲန့ၣ် ဖျါရှဲရှဲလံမ့ၢ်နီၤ ပှၤဂၤတအိၣ် အဃိန့ၣ် အဝဲတဂ့ၢ်လိာ်သးလၢ တၢ်တမ့ၢ်အီၤဘၣ်ဒီး တဲဝဲလၢတမ့ၢ်အီၤဘၣ်လီၤမ့ၢ်နီၤ, အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်စးထီၣ်အသး အဝဲဒၣ်ဒ်လီၤနီၤ, အဃိန့ၣ်န့ၣ် တဲဝဲဒၣ် တဘၣ်ဆိကမိၣ်လၢအဝဲဒၣ်ပပျံၤတၢ်တဂ့ၤမ့ၢ် ခီပညီ စးထီၣ်အသး ဒီးကလဲၤဒ် ကစးထီၣ်ဒံးအသးဒံး ခီပညီ ကလဲၤဒံးအသးဒံး ဒီးကလဲၤဝဲဒၣ်အါထီၣ်အါထီၣ်ဒံး အဲၣ်ဒိးတဲမ့ၢ် အိၣ်ဒံးဒီဒူၣ်ဒံး အဲၣ်ဒိးမ့ၢ်တဲတၢ်ကတိၤမုၢ်ဆ့ၣ်မုၢ်ဂီၤ ယိယိဖိလၢမနၢ်ပၢၢ်ဆၢန့ၣ် စးထီၣ်အသးလီၤ အိၣ်ဒံးဒီဒူၣ်ဒံးလၢနကထံၣ်ဘၣ်ဒံးနီၤ, အဲၣ်ဒိးတဲဝဲဒၣ် Russia ယဲန့ၣ်မ့ၢ်နီၤ, ဘၣ်မနုၤအဃိလဲၣ်နီၤ သးပှၤကလုာ် သးထံဖိကီၢ်ဖိလၢအအိၣ်ဝဲဒၣ်လၢ အဝဲဒ်သိးပသ့ၣ်ညါ ဒ်သိးပတဲတ့ၢ်အသိးန့ၣ်နီၤ ကီၢ်ရ့ၣ်လၢ ပတဲန့ၣ်မး ကီၢ်ရ့ၣ်လွံၢ်ဘ့ၣ်လၢအဝဲဒၣ် ဘၣ်တၢ် control ဒီးဘၣ်တၢ်ပၢက့ၤအီၤ သ့ၣ်အနးလၢ သ့ၣ်အနးန့ၣ် ခီပညီတၢ်လဲၤဟံးန့ၢ်ဆူၣ်ပှၤကီၢ်ဒီး ခီပညီန့ၣ် ပှၤသ့ၣ်တဖၣ်န့ၣ် အိၣ်တ့ၢ်ဒီးပှၤ Ukraine ထံဖိကီၢ်ဖိဒီဒူၣ် တၢ်လၢ Ukraine ထံဖိကီၢ်ဖိန့ၣ် အအဲၣ်ဝဲဒၣ် democracy နီၤ အတအဲၣ်ဒိးအိၣ်ဝဲဒၣ်ဒ်သိးလၢ communist ဒ်သိးလၢ Russia ပၢအီၤဘၣ်န့ၣ် အိၣ်ဒီဒူၣ်ကအုကစွါနီၤ တၢ်နမၤတဘၣ်န့ၣ် ကထံဖိကီၢ်ဖိမ့ၢ်ယါ ပှၤဟဲသုးဟဲသ့နၤ သုးဟဲပၢနၤဘျီနမၤတဘၣ်မ့ၢ်ယါ အဃိန့ၣ် ဒဝဲဒၣ်သးထံဖိကီၢ်ဖိအိၣ်ဒံးဒီဒူၣ်ဒံးလၢအဝဲန့ၣ်န့ၣ် မုၢ်လၢ်ဒံးဝဲဒၣ်လၢပဝဲဒၣ် Ukraine ပတဲဒီး မုၢ်လၢ် ခီပညီအိၣ်ခိးမုၢ်လၢ်ဒံးဝဲဒၣ် အကစၢ်ဒ်သိးကဲဝဲဒၣ် Ukraine န့ၣ်မ့ၢ်နီၤ ခီပညီအဝဲဒၣ်အကစၢ် အခိၣ်အနၢ်ဒၣ်ဝဲဒ်သိး Ukraine န့ၣ် ယဟဲက့ၤကဒါက့ၤဆူအအိၣ်ဒံးနီၤ ဟဲက့ၤဆူအအိၣ်ဒံး ပၢတ့ၢ်လၢ Crimea န့ၣ် ဒီပုၢ်ဝဲၢ် Crimea န့ၣ် ပှၤအိၣ်သၢကလုာ် Russia Ukraine အိၣ်ဒံးတကလုာ်ဒံး သးပ့ၤနီၣ်ကိးအမံၤတဘၣ်လၢၤဘၣ်နီၤ ဒီးပှၤကညီတနီၤနီၤန့ၣ် အနၢ်ပၢၢ်ကမၣ်ဝဲဒၣ်နီၤ အနၢ်ပၢၢ်ကမၣ်ဝဲဒၣ်လၢ တၢ်လၢ Ukraine ဒီး Russia န့ၣ် တဲဝဲဒၣ်မ့ၢ်ပှၤတကလုာ်ဃီလီၤ. အတမ့ၢ်ပှၤတကလုာ်ဃီဘၣ်နီၤ အတမ့ၢ်ပှၤတကလုာ်ဃီဘၣ်. အကဲဝဲဒၣ်ပှၤကလုာ်လီၤဆီ Ukrainian Russia တဒ်သိးဘၣ် အသွံၣ်နာ်က့တဒ်သိးဘၣ်နီၤ အကဒ်သိးဝဲသးဝဲ ဒ်သိးသးဝဲသ့လဲၣ်နီၤ မ့ၢ်ဒ်သိးသးဒီး အကဒုးလီၤအသးတဘၢဘၢခဲအံၤန့ၣ် အသွံၣ်တကိး အသွံၣ်မးသးဟ့လီၤအသးဒံးမ့ၢ်နီၤ ထဲတမံၤလၢအဒ်သိးသိးန့ၣ် ခီဖျိသးလၢအဝဲသ့ၣ်န့ၣ် အတၢ်လီၤစၢၤန့ၣ် ဟဲဝဲဒၣ်လၢ Soviet လီၤ. နမ့ၢ်တဲလၢအကလုာ်န့ၣ် အတမ့ၢ်ဘၣ် နမ့ၢ်တဲလၢ အသွံၣ်န့ၣ်တဒ်သိးဘၣ်နီၤ အဝဲတမ့ၢ်ဘၣ်. အဃိန့ၣ်န့ၣ် ဟံၣ်ခိၣ်ဒဲးတုၤလီၤအသးခဲခဲန့ၣ် တမံၤလီၤလၢအဟဲလီၤစၢၤဝဲဒၣ်လၢ Soviet လီၤ. အဝဲန့ၣ်န့ၣ် တၢ်မၤသးတၢ်မၤတမံၤလီၤလၢ Ukraine နာ်က့န့ၣ် အဝဲအတဲအကစၢ်ကျိာ် နာ်က့အတဲ Russia ကျိာ်ဘၣ်. Russia နီၤနီၤနာ်က့န့ၣ် အတဲ Russia ဘၣ် အတဲ အဝဲဒၣ် Ukraine ကျိာ်ဘၣ် တၢ်ဒိၣ်ဒိၣ်န့ၢ်သးလၢအတၢ်ဒိၣ်ထီၣ်အဖီခိၣ်နီၤ ပှၤတဝၢတၢ်ဒိၣ်ထီၣ် မ့ၢ်ဘၣ်လၢပှၤတဝၢဝဲန့ၣ် နကတဲဘၣ်ခံခါသၢခါမ့ၢ်အတၢ်ကျိာ်အဖိစၢ်က့န့ၣ်မ့ၢ်နီၤ. ဒီးလၢတၢ်ကဲန့ၣ်အဃိန့ၣ် အဝဲ Crimea တဘ့ၣ်န့ၣ် Ukraine ကက့ၤဟံးက့ၤစ့ၢ်ကီးဝဲဒၣ်န့ၣ်လီၤ. အပှၤကလုာ်အိၣ်ခိးကွၢ်လၢ်ဒဲးခိၣ်ဒီဒူၣ်တဲဝဲကဲန့ၣ်ယါ တဲဝဲကဲန့ၣ်နီၤ. ဒီးအဃိသတးန့ၣ် ဖဲဖဲန့ၣ် အဝဲ ပကတဲလဲၣ် Russia တခီပၤနီၤ Russia တခီပၤတဲဝဲဒၣ်လၢ ဘၣ်မနုၤဃိလဲၣ် တၢ် Ukraine န့ၣ် အတဲဝဲထီဘိလီၤ အကက့ၤဟံးက့ၤဝဲဒၣ် Crimea တဘ့ၣ်န့ၣ် ကသူဝဲဒၣ်တၢ်စုတၢ်ကဝဲၤလၢ အမ့ၢ်ဝဲဒၣ်အမဲရကၤဟ့ၣ်အီၤ Hamas မ့ၢ်ဂ့ၤ အဲကလံးဟ့ၣ်အီၤ Storm Shadow မ့ၢ်ဂ့ၤ ဒီးကျိဖးဒိၣ်သ့ၣ်လၢအသူဝဲသ့ၣ်သ့ သ့သ့ၣ်တရၢန့ၣ်မ့ၢ်နီၤ ကသူဝဲဒၣ်လၢကက့ၤထီၣ်က့ၤ Crimea အဃိသတးန့ၣ် Russia တခီပၤန့ၣ် ဟ့ၣ်ပလီၢ်ဝဲဒၣ်ပှၤလၢအဟ့ၣ်လီၤဝဲဒၣ်တၢ်စုတၢ်ကဝဲၤဆူ Ukraine လၢအမ့ၢ်ဝဲဒၣ်အဲကလံးမ့ၢ်ဂ့ၤ အမဲရကၤမ့ၢ်ဂ့ၤ EU မ့ၢ်ဂ့ၤ NATO မ့ၢ်ဂ့ၤ မတၤမတၤသ့ၣ်တဖၣ်လၢ ဟ့ၣ်ဝဲဒၣ် Ukraine စုကဝဲၤဃ့မ့ၢ်နီၤ အဃိန့ၣ်န့ၣ် Ukraine မ့ၢ်ထီၣ်ကဒါက့ၤဝဲဒၣ် Crimea Russia ပျံၤဘၣ်ဝဲက့ၤနီၤ အဝဲဒၣ် Ukraine မ့ၢ်က့ၤထီၣ်ကဒါက့ၤဝဲဟံးက့ၤဝဲဒၣ် Crimea သပှၢ်ကတၢၢ်န့ၣ် တဲဝဲဒၣ် အဝဲ မ့ၢ်ဝဲဒၣ် အဲကလံးမ့ၢ်ဂ့ၤ အမဲရကၤမ့ၢ်ဂ့ၤ NATO မ့ၢ်ဂ့ၤ EU မ့ၢ်ဂ့ၤန့ၣ်နီၤ မ့ၢ်ဝဲဒၣ်ပှၤလၢအပၣ်ဃုာ်ဝဲဒၣ်လၢတၢ်ဒုးပူၤန့ၣ်လိၤလိၤန့ၣ်လီၤ. ဘၣ်မနုၤဃိလဲၣ် အဲၣ်ဒိးတဲဝဲဒၣ်လၢတၢ်ခးဃီၤဒီးတၢ်ဒုးဝဲဒၣ်တၢ်ဟံးတၢ်ခးဒၣ်ဆူ Crimea န့ၣ် မ့ၢ်ဝဲဒၣ် Russia ကီၢ်ခိၣ်န့ၣ် မ့ၢ်ဝဲဒၣ်တၢ်လဲၤခးဝဲဒၣ်ဆူ Russia ကီၢ်မိၢ်ပှၢ်ပူၤအဃိသတးန့ၣ် မ့ၢ်ဝဲဒၣ်ပှၤတရၢန့ၣ် လၢအမၤစၢၤတၢ်န့ၣ် မ့ၢ်ဝဲဒၣ်ပၣ်ဃုာ်ဝဲဒၣ်လၢတၢ်ဒုး တၢ်ဒုးအပူၤလိၤလိၤလံန့ၣ်လီၤ. တဲဝဲဒၣ်ကဲန့ၣ် ဒီးတဲထီၣ်ဒီး တဲဒီးအသီတဘျီဒုးသ့ၣ်နီၣ်လိာ်သးနီၤ Crimea န့ၣ် Russia တဲသးတၢ် ဒီး Ukraine တဲဝဲဒၣ် Ukraine တထံၣ်ဝဲဒၣ်လၢမ့ၢ် Russia တၢ်ဘၣ်ဃိသးတၢ်အဃိန့ၣ် သးဘၣ်ကဟံးက့ၤလီၤ. အဃိသတးန့ၣ်ဒီး Ukraine ထံၣ်ဝဲဒၣ်ကဲန့ၣ် အဃိန့ၣ် အတြီတအိၣ်ဘၣ်လၢယကသူဝဲဒၣ်မတၤတဂၤစုကဝဲၤ မတၤစုကဝဲၤလၢအဟ့ၣ်ယၤန့ၣ် ယကဟံးက့ၤတၢ်လီၤလီၤ. တမ့ၢ်ယလဲၤဒုး Russia ဘၣ် တမ့ၢ်ယလဲၤဒုးလီၤဒီး Russia ကီၢ်မိၢ်ပှၢ်တဘ့ၣ်န့ၣ်အပူၤဘၣ်န့ၣ် အဝံၤဖဲန့ၣ်လီၤ. နာ်က့ Russia တထံၣ်ဝဲယဲန့ၣ်ဘၣ်နီၤ Crimea န့ၣ် ယတၢ်လီၤ Ukraine မ့ၢ်ဟဲဒုး အဒုးယကီၢ်လီၤ အန့ၣ်မ့ၢ်နီၤ အဃိန့ၣ် အဆိကမိၣ်မးတၢ်တခါန့ၣ်နီၤ န့ၣ်ခါလၢပနၢ်ဟူဘၣ်ဒီး ပကကွၢ်သုနီၤ အဝဲဒၣ် Ukraine တဲဝဲဒၣ်အိၣ်ဒံးဒီဒူၣ်ဒီး အဝဲန့ၣ် နမူနာ်တကဲးဒ်လၢစးထီၣ်ဝဲဒၣ်နီၤ တိၤတဘိန့ၣ် ဟးဂီၤဝဲဒၣ်လံန့ၣ်လီၤ. ဒီးကမၤဆၢကမၤကၣ်လိာ်သးယဲဒီး ပကကွၢ်ပကနၣ်ဒီးလီၢ်ခံတပျၢ်ဒီး လၢဆူမဲာ်ညါတခါနီၤ လၢဆူမဲာ်ညါတခါန့ၣ် တနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်တခါလၢ Russia တၢ်ကစီၣ်တခီပၤနီၤ တဲဝဲဒၣ်ဒ်အံၤ Russia အဝဲဒၣ်အပလံး ပလံးပ့ၢ်ချံ ပ့ၢ်ဆှါ ပလံးလၢ FBS မ့ၢ်နီၤ တမ့ၢ်ပလံး police ယိၣ်ဘၣ် ပလံးလၢအဝဲပတီၢ်ထီတရၢန့ၣ် အသူသူတရၢန့ၣ်မ့ၢ်နီၤ ကိးဝဲဒၣ်လၢ FSB FSB တရၢန့ၣ် တဲဝဲဒၣ် အဖီၣ်န့ၢ်ဝဲဒၣ်အတၢ်ဂီၤမူဟဲဖျါထီၣ်က့ၤဘၣ်မဲာ်လီၤ. အဖီၣ်န့ၢ်ဝဲဒၣ်ပှၤယဲၢ်ဂၤနီၤ ပှၤယဲၢ်ဂၤန့ၣ် တမ့ၢ်ပှၤဂၤဘၣ် ပှၤ Russia ဖိလီၤနီၤ တဲဝဲဒၣ်ပှၤယဲၢ်ဂၤအံၤန့ၣ် တဲဝဲဒၣ်အတၢ်လဲၤပှ့ၤခူသူၣ် လဲၤတီခူသူၣ်ဝဲဒၣ် အကိးဝဲဒၣ် CC CC 137 တၢ်လၢ CC 137 န့ၣ် အကဲဝဲဒၣ်တၢ်စုတၢ်ပျၢ်ဂၤတခါ အဝဲ အစုအၢဒိၣ်မး အပိၢ်စၢ်န့ၣ် ဘူးကဟဲဒ်သိးညါလၢ nuclear ပတီၢ်ညါ နကထဲန့ၣ်ညါတတုၤဘၣ် နာ်က့န့ၣ် ကဲဝဲဒၣ်ဂၤလၢအသဝံလၢအအၢဒိၣ်မးနီၤ အၢထဲလဲၣ်အၢထဲလဲၣ်န့ၣ် အလဲၤဟံးဝဲဒၣ်တကံလိလီၤနီၤ တကံလိန့ၣ် အပှ့ၤဆံးအါလဲၣ်တသ့ၣ်ညါ တကံလိန့ၣ်လၢ US dollar န့ၣ် သၢကကွဲၢ်ဒီးယဲၢ်ကလီၢ် အန့ၣ် US dollar သၢကကွဲၢ်ဒီးယဲၢ်ကလီၢ်န့ၣ် တကံလိလီၤ တကံလိကအိၣ်ဆံးအါလဲၣ်နီၤ တၢ်လၢ CC 137 န့ၣ်နီၤ ကဲဝဲဒၣ်တၢ်စုတၢ်ပျၢ်ဆူၣ်မးတခါ ဒီးအဝဲသ့ၣ်န့ၣ် တီဝဲဒၣ်ဒီး နာ်က့ ပှၤထံၣ်ဆိအီၤဒီးပှၤလဲၤဖီၣ်ဆိအီၤ ဖဲမ့ၢ်ကအုတၢ်ဂီၤမူဟဲဖျါတခါန့ၣ် ဒီးဖဲန့ၣ် ပလံၤလဲၤဖီၣ်ဆိအီၤဒီးဖီၣ်ချုးအီၤဒီးအဝဲတီအီၣ်ဟုၣ်ဝဲဒၣ်န့ၣ် ခီပညီန့ၣ် ဖဲဖဲန့ၣ်ဒီး နာ်က့တၢ်ကစီၣ်ဒုးအဝဲတပာ်ဖျါဝဲဒၣ်ခဲလၢာ်ဘၣ် ပာ်ဖျါဝဲဒၣ်တနီၤလီၤ. နာ်က့န့ၣ် ဖီၣ်ဝဲတၢ်လီၢ်ဖဲလဲၣ်န့ၣ် တတဲဖျါဝဲဘၣ် ဒီးပှၤလၢအဖီၣ်န့ၢ်ဝဲဒၣ်ယဲၢ်ဂၤန့ၣ် သုးမံသမူဝဲဒၣ်ဒီး သံကွၢ်သံဒိးဝဲဒၣ်ဒိးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤပူၤကၠီလံ. နာ်က့န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲသ့ၣ်တတဲဖျါဝဲဘၣ်နီၤ အတဲဖျါဝဲဒၣ်တမံၤလီၤလၢပှၤယဲၢ်ဂၤန့ၣ် အတၢ်ကူၣ်တၢ်ဖးန့ၣ် အတၢ်ကူၣ်တၢ်ဖးသ့ၣ်တဖၣ်န့ၣ် မၤသးဒ်လဲၣ်နီၤ တဲဝဲဒၣ်ဒ်သိးလၢ ပှၤယဲၢ်ဂၤန့ၣ်နီၤ ကဟံးဝဲဒၣ် CC 137 တခါအံၤန့ၣ် ဒ်သိးလၢ ကလဲၤမၤကတၢၢ်ထီၣ်တၢ်တခါခါ ကလဲၤဒုးအိၣ်ထီၣ်ဝဲဒၣ်တၢ်အၢတၢ်သီတခါခါဒီး ခီပညီဟးဂီၤဝဲဒၣ်လၢ Russia အမံၤမ့ၢ်နီၤ ဘၣ်မနုၤဃိလဲၣ် အဝဲသ့ၣ်န့ၣ်မ့ၢ်ဝဲဒၣ် Russia အဃိန့ၣ် အမ့ၢ်မၤဝဲဒၣ်တမံၤဒီး Ukraine မ့ၢ်ထံၣ်န့ၢ်ဝဲဒၣ်တၢ်အၢတၢ်သီတခါခါန့ၣ်ဒီး အဝဲန့ၣ် Russia မၤဝဲဒၣ်လံ ဒီး Ukraine ကဟံးန့ၢ်ဝဲတၢ်ခွဲးတၢ်ယာ်လၢကစးထီၣ်သူကဒီးစ့ၢ်ကီးဝဲဒၣ် တၢ်စုတၢ်ပျၢ်သ့ၣ်တဖၣ်န့ၣ် အဃိသတးန့ၣ်လီၤ. အဃိသတးန့ၣ် Ukraine ဟီဒ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢ အဝဲ Ukraine အတၢ်မဲာ်ချံန့ၣ် Ukraine နာ်က့ဒီး အိၣ်ကီးဒီးအဝဲ အပကတဲလၢအ spy ယံမ့ၢ်နီၤ ပှၤမၤတၢ်ကစီၣ်ဖိမ့မ့ၢ်ယိယိဘၣ် အကဲဝဲဒၣ် spy တၢ်မဲာ်ချံတရၢန့ၣ်မ့ၢ်နီၤ ဒိးန့ၢ်ဘၣ်တၢ်ကစီၣ်လၢ Russia န့ၣ် အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလၢ အကခးဃီၤတၢ်ဆူ Zaporizhzhia လၢအမ့ၢ်ဝဲဒၣ် nuclear power plant တတီၤန့ၣ် ကခးဝဲဒၣ်ဒ်လဲၣ်န့ၣ် ကခးဝဲဒၣ်ဒ်သိးလၢကခးဟးဂီၤဝဲလီၤနီၤ ကခးဟးဂီၤဝဲဒၣ်ဒ်သိးလၢအသဝံန့ၣ် တမ့ၢ်လၢခးပျံၤလၢၤဘၣ် တမ့ၢ်လၢခး ခီပညီတလိၣ်လၢ Russia န့ၣ် ကသူဝဲဒၣ်အ nuclear စုကဝဲၤဒံးဘၣ်န့ၣ် အကသူဆိပာ်စၢၤဝဲ nuclear power plant တဖျၢၣ်န့ၣ်န့ၣ် အမ့ၢ်လဲၤခးဖျိဝဲအကပၤန့ၣ် အသဝံဟးထီၣ်န့ၣ်ဝံၤဖဲလီၤမ့ၢ်နီၤ အဒ်သိးန့ၣ်လဲၤတၢၤလီၤ nuclear လီၤ ဘၣ်မနုၤဃိလဲၣ် nuclear အသဝံမ့ၢ်ဟးထီၣ်လီၤန့ၣ် နကနၢဘၣ်န့ၣ် ကလံၤန့ၣ် ကလဲၤအူဖဲလဲၣ်ပာ်ဖဲလဲၣ်ပာ် ပှၤလၢကလဲၤဝဲတလိၣ်လိၣ်ဒီးအဘၣ်ပှၤတလိၣ်လီၤမ့ၢ်နီၤ အဃိသတးန့ၣ်ဒီး အဝဲန့ၣ် အဝဲဒိးန့ၢ်ဘၣ်ဝဲတၢ်ကစီၣ်လၢ အဝဲ Russia တၢ်မဲာ်ချံ sorry Ukraine တၢ်မဲာ်ချံတဲဝဲဒ်သိးလၢ Russia အိၣ်ဒီးတၢ်ရဲၣ်တၢ်ကျဲၤလၢ ကလဲၤခးဝဲဒၣ် Zaporizhzhia တဖျၢၣ်န့ၣ် ကခးဟးဂီၤဝဲဒၣ်ဒ်သိးလၢအသဝံကဟးထီၣ် ဒီးပှၤကနၢဘၣ်ဝဲဒၣ်လၢပှၤအိၣ်ဘူးဘ့ၣ်န့ၣ် ဒီးဒ်သိးပတဲန့ၣ်နီၤ နမ့ၢ်နၢဘၣ်အဘျီန့ၣ် နတသံတဘျီဃီဘၣ်နာ်က့န့ၣ် တၢ်လၢ nuclear သဝံန့ၣ် နမ့ၢ်နၢဘၣ်န့ၣ် နတသံတဘျီဃီဘၣ်န့ၣ် နကဆိက့ဧါ မ့ၢ်အဝဲဒၣ်နကဘၣ်ခဲစၢၤဧါ ဘၣ်နဘ့ၣ်ကဖိကုကဖိရၣ်နီၤ နကဘၣ်တၢ်ဆါလၢအအၢအၢသ့ၣ်တဖၣ်လၢကသံၣ်တအိၣ်ဘၣ်န့ၣ်ဘျီန့ၣ် နကသံတတၢ်လီၤမ့ၢ်အဃိန့ၣ် Ukraine မ့ၢ်ဘၣ်ဝဲညါန့ၣ် ပှၤသံလီၤကဲန့ၣ်မ့ၢ်နီၤ အန့ၣ်အပိၢ်စၢ်ကဲန့ၣ် အဃိသတးန့ၣ်နီၤ အဝဲ Ukraine န့ၣ် လဲၤခး မၤဆၢဝဲဒၣ်လဲၤခးဆိဝဲဒၣ်တိၤတဘိလၢမုၢ်ကအုပကိးဝဲဒၣ်တိၤ Chonhar တဘိန့ၣ်မ့ၢ်နီၤ ဒီးအဃိသတးန့ၣ်ဒီး လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲ Russia န့ၣ်က့ ဘၣ်ယိၣ်တၢ်ဒိၣ်မးလၢအဝဲဒၣ် တၢ်သ့ၣ်တဖၣ်န့ၣ် အဝဲကဖျါထီၣ်ဒိၣ်ထီၣ်အဃိန့ၣ် အဝဲလဲၤဖီၣ်ဆိ ဖီၣ်န့ၢ်ဆိဝဲဒၣ်ပှၤယဲၢ်ဂၤလၢ ပှၤအၢပှၤသီယဲၢ်ဂၤန့ၣ်မ့ၢ်နီၤ လၢအမ့ၢ်ဝဲဒၣ်အကစၢ်ပှၤ Russia န့ၣ်လီၤ. ဒီးဖီၣ်တံၢ်ဝဲဒၣ်လံနီၤ ကမၤဝဲကဲလဲၣ်တသ့ၣ်ညါဘၣ် ဆူမဲာ်ညါဒီးကွၢ်လၢကမၤလီၤတံၢ်ဝဲသးလီၤနီၤ အနီၢ်ကီၢ်ဒုးအဖီၣ်မ့ၢ်တချုးဘၣ်ဒီး အဝဲကလဲၤမၤတၢ်တမံၤမံၤအသိးနီၤ တၢ်စုတၢ်ပျၢ်သ့ၣ်တဖၣ်န့ၣ်ဒီး မ့ၢ်ကလဲၤမၤလီၤ မ့ၢ်ကဆီၣ်ဝဲလၢ Ukraine မၤ မ့ၢ်ကဆီၣ်ဝဲလၢ Putin မၤဒီး ပတသ့ၣ်ညါလၢၤဘၣ်နီၤ အန့ၣ်တခါလၢတၢ်ကစီၣ်ပာ်ဖျါန့ၢ်ပှၤနီၤ အလဲၤက့ၤ အိၣ်ထီၣ်ဝဲဒၣ်လၢအကစၢ်ကီၢ်ပူၤဒၣ်ဝဲစုာ်စုာ်န့ၣ် ပတဲန့ၣ် ဒ်သိးပတဲန့ၣ်မ့ၢ်နီၤ အကစၢ်ထံဖိကီၢ်ဖိထီဒါအံၤအိၣ်ဒီဒူၣ်စ့ၢ်ကီး Putin န့ၣ် လၢဆူမဲာ်ညါတခါနီၤ အဝဲန့ၣ်ကထံၣ်ဝဲဒၣ်လၢညၣ်တခါအံၤ ဒီပုၢ်ဝဲၢ် လိမါနီၤ တၢ်လၢပျၢ်လိမါန့ၣ် whale န့ၣ်ယါ အတမ့ၢ်ညၣ်ရှးဘၣ် whale မ့ၢ် ညၣ်တခါအံၤ အတအီၣ်ပှၤညီဘၣ် ညၣ် whale တခါန့ၣ် ပသ့ၣ်ညါလီၤတခါဃီ အအူထီၣ်ထံလၢအခိၣ်သၣ်ဃံယၤန့ၣ်မ့ၢ်နီၤ ညၣ်တခါအံၤန့ၣ် ဒ်သိးလၢယတဲလၢအပူၤကွံာ်တဘျုးဘျီလံ တၢ်ကစီၣ်ပာ်ဖျါဝဲဒၣ် Russia န့ၣ် အအိၣ်ဝဲဒၣ်ဒီးအတၢ်ကူၣ်ဘၣ်ကူၣ်သ့တခါအံၤ အိၣ်ဝဲဒၣ်ဒီးအညၣ်တခါအံၤဒီဒူၣ်နီၤ အဘုၣ်ဝဲဒၣ်အဘျီဒီးလၢပီၣ်လဲၣ်လၢ အနီၢ်ကစၢ်တၢ်လီၢ်သ့ၣ်တဖၣ်န့ၣ်ဒီး သိၣ်လိဝဲဒၣ်နီၤ တၢ်ကူၣ်ဘၣ်ကူၣ်သ့အိၣ်တခါက့လၢအသိၣ်လိဝဲဒၣ်ညၣ်တရၢတၢ်နၢ်ပၢၢ်ဒီးအကျိာ်နီၤ သိၣ်လိဝဲဒၣ်ဒ်သိးလၢသူဝဲဒၣ်လၢပီၣ်လဲၣ်လၢကမ့ၢ်တဲအီၤဒီး security bodyguard လၢထံကျါတခီပၤမ့ၢ်နီၤ လၢထံလာ်တခီပၤန့ၣ် ညၣ်သ့ၣ်တဖၣ်န့ၣ် ထီန့ၢ်ဝဲဒၣ် camera မ့ၢ်ဧါ ထီန့ၢ်ဝဲဒၣ် sensor သ့ၣ်ညါဘၣ်နီၤ လၢအလိၤန့ၣ် ဒီးတၢ်လီၢ်တဘျုးတီၤလီၤဆီဒၣ်တၢ် Crimea တဘ့ၣ်န့ၣ် ခဲခဲအံၤန့ၣ်နီၤ ဒီပုၢ်ဝဲၢ်လၢအပူၤကွံာ်လံ Crimea တဘ့ၣ်န့ၣ် တၢ်ဘၣ်ယိၣ်ဝဲဒၣ်လၢတိၤန့ၣ် အဝဲဒၣ် Russia ကခးဟးဂီၤ sorry Ukraine ကခးဟးဂီၤ ဘၣ်ဆၣ်သနာ်က့န့ၣ် အသူအီၤဝဲဒၣ် အလိမါတခါ ညၣ်တခါန့ၣ် ညၣ်တခါဘၣ်ယဲတမၤတၢ်မၤလၢကခံကတၢၢ်လီၤဒီး Ukraine လဲၤမၤဟးဂီၤမးတိၤဖိန့ၣ် လီၤပှီၢ်တုၤကဲအပျ့ၢ်ဝဲတကဲထီၣ်ဒံးမ့ၢ်ဧါ တိၤဖးထီတဘိစးထီၣ်လၢကီၢ် Russia မိၢ်ပှၢ်လဲၤဆူ အဝဲဒၣ် Crimea န့ၣ်နီၤ တခါန့ၣ် ဒီးခဲခဲန့ၣ် ခီဖျိသးလၢအဝဲသ့ၣ်န့ၢ်ဘၣ်ဒီးတၢ်ကစီၣ်လၢအဝဲ Ukraine ကက့ၤဟံးဝဲဒၣ် Crimea ဝဲန့ၣ် ကကူၣ်ဒၣ်လီၤနီၤ ကခးလီၤကျိဖးဒိၣ်အမ့ၢ်ကမၤမနုၤကမၤတၢ်အဃိန့ၣ် အဝဲခဲန့ၣ် စးထီၣ်သိၣ်လိကဒီးဝဲဒၣ်အညၣ်တရၢအံၤလံနီၤ လၢကကွၢ်စူၣ်ကွၢ်လၢာ်ဝဲဒၣ်ဒ်သိးလၢဒုၣ်ဒါမ့ၢ်ဟဲလၢထံလာ် ပှၤယူၤထံဖိ သုးထံလာ်တရၢန့ၣ် မ့ၢ်ဟဲယူၤတၢ်နီၤ မ့တမ့ၢ်ဘၣ် ပှၤမ့ၢ်ပျဲလီၤဝဲဒၣ်မ့ၣ်ပိၢ်လၢထံလာ် မ့တမ့ၢ်ဒီး အဝဲဒၣ်အဒုၣ်ဒါကဘီထံလာ်မ့ၢ်ဟဲဒီး ကသူအီၤဝဲဒၣ်ညၣ်သ့ၣ်တဖၣ်လၢ ကမၤစၢၤအီၤလၢခိးတၢ်နီၤ ဒ်သိးလၢမ့ၣ်ပိၢ်ဟဲမ့ၢ်ဂ့ၤ ဒုၣ်ဒါဟဲမ့ၢ်ဂ့ၤ တၢ်တခါခါလၢ မ့ၢ်ဟဲလၢဒုၣ်ဒါတခီပၤန့ၣ် အဝဲညၣ်ခါကသ့ၣ်ညါဆိဝဲအဂီၢ်န့ၣ်မ့ၢ်နီၤ အမၤဝဲသ့ဧါ သ့လၢကျိၤကျါန့ၣ်က့ တတဲဝဲ detail ဘၣ်န့ၣ်က့ တဲဝဲလၢသိၣ်လိဝဲဒၣ်ညၣ်တရၢဒီး ကသူအီၤဝဲဒၣ်အဃိန့ၣ် ဆိသးလၢကနၢ်ပၢၢ်လီၤအကျိၤဒီး ကကဲထီၣ်တၢ်မၤစၢၤလီၤမ့ၢ်နီၤ အန့ၣ်တခါန့ၣ်လီၤ. ဒ်န့ၣ်အသိးန့ၣ် ပီၣ်လဲၣ်လၢပီၣ်လဲၣ်သူ ပီၣ်လဲၣ် Crimea တခီပၤနီၤ ဘီန့ၣ်တဲဝဲဒၣ် အဒိတမ့ၢ်ဘၣ် အနီၢ်ကီၢ်လီၤ. ဖဲ2019 န့ၣ် တဲဝဲဒၣ်ကဲထီၣ်သးတဘျီစ့ၢ်ကီးလၢ Russia န့ၣ် အသူဝဲဒၣ်ညၣ်တခါအံၤထီလီၤဝဲဒၣ်ဒီး camera ဘီဒ်န့ၣ် အတၢ်ပျဲလီၤဝဲဒၣ်လၢအပီၣ်လဲၣ်န့ၣ် ဆူလၢအပီၣ်လဲၣ်လၢဘူးထီၣ်လၢ Norway တခီပၤန့ၣ်နီၤ ဝဲဒၣ်ညၣ်န့ၣ်လဲၤဟး နသ့ၣ်ညါလီၤတၢ်အထီန့ၢ်ဝဲဒီး camera ဒီးဟးကွၢ်စူၣ်တၢ်မ့ၢ်နီၤ အတမ့ၢ် မ့ၢ်အကွၢ်စူၣ်က့ၤဒုၣ်ဒါဟီ မ့မ့ၢ်ဝဲဒၣ်ဟးဃုသ့ၣ်ညါပှၤတၢ်ဂ့ၢ်တၢ်ကျိၤဒီး တၢ်ဘၣ်ယိၣ်အိၣ်ထီၣ်မ့ၢ်နီၤ ဖဲဖဲန့ၣ် အဝဲဒၣ်လၢကီၢ် Norway Norwegian ထံပီၣ်လဲၣ်ကဆူးတရၢနာ်က့န့ၣ် ထံၣ်န့ၢ်ဝဲလီၤဒီးတၢ်ဘၣ်ယိၣ်အိၣ်ထီၣ်ဝဲဒၣ် တၢ်တခါအံၤမ့ၢ် Russia အဃုအဒုၣ်ဒါ မ့ၢ်အဟဲကွၢ်ဟုၣ်ဝဲသးတၢ် ဟဲကွၢ်ဟုၣ်ဝဲဒၣ်ပှၤထံကီၢ်ဂၤတၢ်ခူသူၣ်ခူလဲၣ်လၢမ့ၢ်ဧါ. အဃိန့ၣ်ဒီး အဝဲဒၣ်ကဲထီၣ်သးအိၣ်ဝဲဒၣ်ဒီးဖဲအပူၤကွံာ်မဟါတလါစ့ၢ်ကီး လၢ Sweden တခီပၤနာ်က့စ့ၢ်ကီး တၢ်ထံၣ်န့ၢ်ဝဲဒၣ်လၢ Russia အညၣ်တခါအံၤနီၤ ဟးတီဒီး camera ဟးကွၢ်စူၣ်ကွၢ်လဲၣ်ဒၣ်အိၣ်စ့ၢ်ကီးဝဲဒၣ် အဃိသတးန့ၣ်ဒီး မ့ၢ်အကွၢ်ဝဲဒၣ်ဒုၣ်ဒါလိၤလိၤဧါ မ့တမ့ၢ်ဒီးသဲးသဲးလီၤလၢဟးကွၢ်ဟုၣ်ဝဲဒၣ် ပှၤထံဂၤကီၢ်ဂၤတၢ်ခူသူၣ်ဟးဒ်န့ၣ် ခဲန့ၣ် ပှၤခွဲးတဘၣ်လၢၤဘၣ်. နာ်က့ဒီး အဝဲသူအီၤဝဲဒၣ်ညၣ်သ့ၣ်တဖၣ်အံၤန့ၣ် လၢအလီၢ်ကျဲဒၣ်ဝဲလၢပီၣ်လဲၣ်လၢအဒုၣ်ဒါအိၣ်တၢ်လီၢ်န့ၣ်န့ၣ် မၤဝဲဒၣ်ဒ်န့ၣ် သိၣ်လိအါထီၣ်ဝဲဒၣ်ညၣ်သ့ၣ်တဖၣ်န့ၣ် အါထီၣ်အါထီၣ်န့ၣ်လီၤ. တဲဝဲဒၣ်ဒ်န့ၣ် မ့မ့ၢ်လၢ Ukraine ဒီး ပတနၢ်ဟူလၢသိၣ်လိညၣ်မးနီၤ နာ်က့ခဲ Russia ဒီးနၢ်ဟူတဘျုးဘျီလံမ့ၢ်နီၤ လၢအဝဲသူအီၤဝဲဒၣ် whale ညၣ်အလိမါတခါအံၤလၢ ပီၣ်လဲၣ်ထံလာ်တခီပၤန့ၣ်လီၤ. တခါ လဲၤဆူအကတၢၢ်တခါနီၤ ဘၣ်မဲာ်လီၤဟဲဖျါထီၣ်ဝဲဒၣ်ဖဲ အဝဲအံၤနီၤ နကထံၣ်ဝဲဒၣ် ဒီပုၢ်ဝဲၢ် နကထံၣ်ဝဲဒၣ် အိၣ်တ့ၢ်တခါဒ်အံၤနီၤ Ukraine န့ၣ် ဒ်သိးပတဲန့ၣ် လါ July တဝးန့ၣ် Ukraine တၢ်အိၣ်ဖှိၣ်ကဘၣ် sorry NATO တၢ်အိၣ်ဖှိၣ်ကဘၣ် ဒီးအဝဲပှၤတတူၢ်လိာ်ဝဲဒၣ် Ukraine ကဘၣ်လဲၤထီၣ်တၢ်အိၣ်ဖှိၣ်ဘၣ် ပှၤတကွဲမုာ်အီၤဘၣ် ဘၣ်ဆၣ်သနာ်က့န့ၣ် Zelenskyy နီၤ Ukraine ကီၢ်ခိၣ်တဲဝဲဒၣ် သးမုၢ်လၢ်ဒီးသးဆှၢဃီၤဝဲဒၣ် သးတၢ်ကလုၢ်သးတၢ်ကတိၤန့ၣ်လၢ မ်ပှၤကအိးထီၣ်န့ၢ်သးကျဲတဘိဘိလၢ Ukraine န့ၣ် က join ဘၣ်ဝဲဒၣ် NATO န့ၣ် လၢအဆိအချ့ မ့ၢ်ဘၣ်ကွၢ်ဆၢၣ်မဲာ်နာ်က့ဒီး တၢ်ဒုးတၢ်ယၤဆၢကတီၢ် မ့ၢ်ဂ့ၤန့ၣ် ခီပညီဆိကမိၣ်တၢ်လၢသးဂီၢ်တမံၤမံၤ ဒီးတူၢ်လိာ်စ့ၢ်ကီးသးလၢ NATO န့ၣ် သးမုၢ်လၢ်ဝဲဒၣ်ဒ်န့ၣ်လီၤ. ဒီးလၢ Ukraine တခီပၤန့ၣ် တဲဝဲဒၣ်ဒ်န့ၣ်မ့ၢ်နီၤ နာ်က့ဒီး ပခိးကွၢ်သးနီၤ တၢ်လါ July တဝးဒီး ပကနၢ်ဟူဘၣ်လီၤ မ့ၢ် Ukraine န့ၣ် အမျးကယၤအိၣ်ဆံးအါလဲၣ် လၢတၢ်မုၢ်လၢ်အိၣ်ဆံးအါလဲၣ် လၢကကဲဘၣ် NATO တကဲဘၣ် NATO တၢ်တီၣ်ထီၣ် EU န့ၣ်မးဒီး တကဲထီၣ်ဘၣ်ဝဲဒၣ်ဘၣ်နီၤ န့ၣ်တခါ ဘၣ်ဒ်န့ၣ် ပကလဲၤဝဲဒၣ်ဆူမဲာ်ညါတခါ ဘၣ်ဃးဒီးအဝဲအံၤ နကထံၣ်ဝဲဒၣ်နီၤ India အကီၢ်ခိၣ်န့ၣ် ယကိးအမံၤတဘၣ်ဘၣ် ယကတဲပၠးန့ၢ်လိာ်သးလၢ India အကီၢ်ခိၣ်န့ၣ် ဝံၤဖဲလီၤနီၤ ပှၤသူကီၢ်ခိၣ်ဒီး Joe Biden, Joe Biden အီၤဒီးပကိးဘၣ်မ့ၢ်နီၤ အမံၤညီကဲး အဝဲ Joe Biden န့ၣ်နီၤ ထံၣ်လိာ်သးအဝဲသ့ၣ် အိၣ်သကိးဝဲဒၣ်ဖဲလါ June 23 သီနီၤ ဟဲတုၤလံနီၤ အဝဲဒၣ်အမဲရကၤတူၢ်လိာ်ဝဲဒၣ် India ကီၢ်ခိၣ်ထံၣ်ဆါလီၤနီၤ တူၢ်လိာ်ဝဲဒၣ်ဒီး တၢ်လၢပှၤထံဒိၣ်ကီၢ်လဲၢ်န့ၣ် အဝဲသ့ၣ်ပှၤကတဲလၢငါဒ်သိးလၢအဝဲတူၢ်လိာ်ဝဲဒၣ်ပှၤတမှံၤတပျီၤလီၤ ဆီဒၣ်ထံကီၢ်ခိၣ်နၢ်သ့ၣ်တဖၣ်န့ၣ် မၤဝဲဒၣ်ထံဆးအစ့လၢတပူၤတဘျီဘျီဘျီလၢဟံၣ်ဝါသ့ၣ် အဝဲသ့ၣ်မၤတၢ်တူၢ်လိာ်မုာ်တၢ်အီၣ်တဲသကိးသ့ၣ်တဖၣ်န့ၣ်မ့ၢ်နီၤ ဒီးအံၤန့ၣ် နကထံၣ်ဝဲဒၣ်တဲသကိးဒၣ်နီၤ ဒ်သိးပသ့ၣ်ညါလီၤတၢ် India ဒီးအမဲရကၤန့ၣ် တမၤသကိးတၢ်န့ၣ် တမ့ၢ်ထဲခဲက့ဘၣ် မၤသကိးဖးယံာ်လံ ဘၣ်ဆၣ်ဘၣ်ဃးလၢပှၤ invest သကိးဝဲဒၣ်ကံ လၢဟီၣ်ခိၣ်ဒီတဖျၢၣ် ပှၤမၤစံးဘှါယဲ ပှၤ invest ကိးဝဲဒၣ်က့သ့ၣ်တဖၣ်န့ၣ် အဝဲမၤသကိးဝဲဒၣ် ဒီးတၢ်အဂုၤအဂၤနီၤ ဒီးတၢ်လၢကီၢ်လၤသူ အဝဲ India အကီၢ်ခိၣ်တဂၤအံၤန့ၣ် အဝဲမ့ၢ်ဝဲဒၣ်ပှၤလၢအတအီၣ်သံးဘၣ် အတအီၣ် alcohol တအီၣ်တၢ်ညၣ် အီၣ်သဲးသးလိၤမ့ၢ်နီၤ မ့ၢ်တဲလၢအီၣ်သဲးသးလိၤန့ၣ် ဝံဖဲန့ၣ်လီၤနၢ်ပၢၢ်လီၤနီၤ ဒီးအဝဲ အီၣ်သဲးသးလိၤနီၤ အဃိသတးန့ၣ်ဒီး အဝဲလဲၤထံၣ်လိာ်သးဒီးအီၣ်တၢ်အီတၢ်နာ်က့န့ၣ် အဝဲတအီၣ်တၢ်ဖံးတၢ်ညၣ်ဘၣ် အတအီၣ်ဝဲဒၣ် wine ဘၣ် ညီနုၢ်န့ၣ် ဒ်သိးတၢ်ခိၣ်တၢ်နၢ်မ့ၢ်ထံၣ်လိာ်သးဒီး အဝဲသ့ၣ်နီၢ်ဆဲးလိာ်သးဒီးအီၣ် wine မ့ၢ်နီၤ အီၣ် wine ဒီးအဝဲ ဆၢထၢၣ်တဲလီၤတၢ်လၢဘျီၣ်ဒိၣ်အမဲာ်ညါဒီး ဘၣ်မနုၤဃိလဲၣ် တဲဝဲဒၣ် အဝဲလဲၤဝဲဒၣ်ဆူဟံၣ်ဝါမဲာ်ညါတူၢ်လိာ်န့ၣ် ဘၣ်မနုၤဃိလဲၣ် ပှၤကညီဟဲဝဲဒၣ်7000 8000ညါနီၤ လၢဟဲကွၢ်ဝဲဒၣ်တၢ်တဘျီညါ ပာ်ဝဲဒၣ်ဒီး India ကီၢ်လၤသူဒီဒူၣ်ဒီး အဝဲ immigrant ဒီဒူၣ်ကမီၤနီၤ India လၢအလဲၤအိၣ်ဝဲဒၣ်ဆူအမဲရကၤကီၢ်န့ၣ် သ့ၣ်ညါဝဲဒၣ်လၢအခီၣ်ခိၣ်ဟဲဆူအဝဲအမဲရကၤလၢဟံၣ်ဝါန့ၣ်နီၤ ဟဲတူၢ်လိာ်ခီၣ်ကၠီဒီဒူၣ်အဃိန့ၣ်န့ၣ် ဖဲန့ၣ်ကီၢ်လၤသူကီၢ်ခိၣ်န့ၣ် ကဘၣ်တဲတၢ်ကျိာ်ခံကျိာ် အဝဲတဲဝဲဒၣ်ဒီးကီၢ်လၤဝါက့ ဘၣ်တဲဒၣ်ဒီးအကစၢ်ကျိာ် India ကျိာ်က့နီၤ ဘၣ်မနုၤဃိလဲၣ် အပှၤနာ်က့ဟဲ ဆံးဟဲအါပ့ၤအီၤအိၣ်ဒီဒူၣ်မ့ၢ်နီၤ အန့ၣ် ပတဲန့ၣ်မးလၢပှၤဟဲတူၢ်လိာ်ဝဲဒၣ် အမဲရကၤတူၢ်လိာ်ဝဲဒၣ်ကီၢ် India ကီၢ်ခိၣ်တဂၤအံၤ ဒီးဒ်သိးပတဲန့ၣ် မၤသကိးတၢ်န့ၣ် မ့ၢ်အသီဘၣ် မၤသကိးဖးယံာ်ဖးယီၤလံ အတၢ်ရ့လိာ်သးဂ့ၤထီဘိလီၤ အတၢ်တမၤသးဒ်သိးတရူးဒီးအမဲရကၤဘၣ်နီၤ အဝဲဂ့ၤတဘျီဘျီတဂ့ၤတဘျီမ့ၢ်ဘၣ် အတၢ်ဂ့ၤထီဘိလီၤ ဘၣ်လၢစံးဘှါယဲသ့ၣ်တဖၣ်န့ၣ် ဒီးအဂၤတမံၤန့ၣ် တၢ်လၢ India န့ၣ် democracy ဘၣ်ဆၣ်သနာ်က့ တလၢပှဲၤဒ်သိးပှၤဝါဖံး democracy ဘၣ်နီၤ ပှၤသူဖံး တၢ်သိၣ်တၢ်သီအိၣ်ဒီဒူၣ် ဒီးအဝဲဒၣ်ပှၤပိာ်မုၣ်သ့ၣ်တဖၣ်န့ၣ် ကဘၣ်မၤထွဲဝဲဒၣ်နီၤ မ့ၢ်တီၢ်ဖိတီၢ်မါတီၢ်မနုၤတၢ်သ့ၣ်တဖၣ်န့ၣ် အဝဲတလီၤမၢ်ဒံးဘၣ် ဒီးတဲသကိးတခါတခါမ့ၢ်ဘၣ်ဃးဒီးတၢ်ဖံးတၢ်မၤစံးဘှါယဲမနုၤဒီး အဆင်ပြေလီၤ တၢ်ဂ့ၢ်ကီတအိၣ်ဘၣ်နီၤ ဒ်အလဲၤတ့ၢ်သးသိးကလဲၤကမၤဂ့ၤထီၣ်မနုၤဒၣ် တၢ်လၢမ့ၢ်ဘၣ်မၤဂ့ၤထီၣ်မၤဂ့ၤထီၣ် ဘၣ်ဆၣ်သနာ်က့န့ၣ် တၢ်အိၣ်တထံၣ်လၢ Joe Biden န့ၣ် တဲတပျးဘၣ်ဝဲဒၣ် အဝဲ India အကီၢ်ခိၣ်တထံၣ်လၢဘၣ်ဃးဝဲဒၣ်ဒီးတၢ်လၢပတဲဒ်မးလၢ ပှၤပိာ်မုၣ်ခွဲးယာ် ဘၣ်ဃးလၢကီၢ် India န့ၣ် အိၣ်ဒံးမ့ၢ်နီၤ တၢ်ဘၣ်ဃးဒ်သိးပတဲ ပှၤပိာ်မုၣ်တၢ်ခွဲးတၢ်ယာ်တအိၣ်အါဘၣ် တၢ်တီၢ်ဖိတီၢ်မါ တၢ်တစုခီၣ်တကးန့ၣ် အိၣ်ဒံးဝဲ အဃိသတးန့ၣ်ဒီး ဖဲန့ၣ် အမဲရကၤကီၢ်ခိၣ် Joe Biden တဲတပျးဘၣ်စ့ၢ်ကီးဝဲဒၣ် India ကီၢ်ခိၣ်န့ၣ် တၢ်ခါန့ၣ်ဒုးလိၣ်ဒံးလၢပဘၣ်မၤဂ့ၤထီၣ်ဒံး မ့ၢ်ဧါ ခီပညီမ့ၢ်တဲလိၤလိၤတဂ့ၤဘၣ် ဘၣ်မနုၤ India အီၤဒုးဒီးတနီၤနီၤ တၢ်ဘူၣ်တၢ်ဘါန့ၣ် အဝဲသ့ၣ်အိၣ်ဒီးတၢ်ဘူၣ်တၢ်ဘါတၢ်သိၣ်တၢ်သီခါလၢ်မ့ၢ်နီၤ အဃိသတးန့ၣ်ဒီး တဲဝဲဒၣ်လၢပကဘၣ်မၤဂ့ၤထီၣ်ဝဲတၢ်ဂ့ၢ်တခါန့ၣ် အိၣ်ဒၣ်ဒီဒူၣ်ဒံး ကဘၣ်ဆဲးမၤဒံးနီၤ လၢအဂုၤအဂၤလၢ ပြဿနာ တအိၣ်ဘၣ် ဘၣ်ဃးလၢ human right ဘၣ်ဃးလၢ တၢ်စုခီၣ်တကးလၢထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဒံးဝဲဒၣ်လၢ India ကီၢ်ပူၤန့ၣ် အိၣ်ဝဲဒၣ်ဒီဒူၣ်ဒီထၢအါမးန့ၣ်လီၤ. ကဘၣ်မၤဂ့ၤထီၣ်ဒံးဝဲန့ၣ်လီၤ. အဃိန့ၣ်ဒီး မ့ၢ် India မၤထွဲန့ၢ်တန့ၢ် ပတသ့ၣ်ညါဘၣ် နာ်က့ Joe Biden လၢတၢ်အဲၣ်ဘၣ်မူအဲၣ်ဘၣ်တကိးဖီခိၣ်ဒီး ဒုးဖုသံၣ်နီၣ်ထီၣ်ဝဲအသီတဝီဒီး အသီတထံၣ်လီၤန့ၣ်လီၤ. န့ၣ်သုကွၢ်ဝဲဒၣ်တၢ်အီၣ်သ့ၣ်တဖၣ်န့ၣ် ထံခွးထူထံခွးက့နီၤ အဝဲတူၢ်လိာ်ဝဲဒၣ်ကနးနီၤထံဆါလီၤ. ဒီးလၢအဝဲအီၣ်သကိးဝဲဒၣ် wine န့ၣ် ဆၢထၢၣ်တဲဒၣ်ဆၢကတီၢ်န့ၣ်နီၤ ယတဲဒၣ်တၢ်ဘှံး အီၣ် ice cream အီၣ်တၢ်သ့ၣ်ညါဘၣ် အဝဲ အိၣ်ဒီးဖဲလဲၣ်တၢ်တခါ ဖဲနီၤ သုကထံၣ်ဝဲဒၣ်တခါအံၤနီၤ အဝဲဖဲအံၤန့ၣ် နကထံၣ်ဝဲဒၣ် ဘၣ်မနုၤဃိလဲၣ် India ကီၢ်ခိၣ်န့ၣ် ဒ်သိးယတဲန့ၣ် အတအီၣ် wine ဘၣ်မ့ၢ်နီၤ ဒီးဖဲန့ၣ် ပှၤဘိလီၤ ပှၤဘၣ်အီၣ်ထံလီၤ ညီနုၢ် Joe Biden အီၣ် wine မ့ၢ်နီၤ မ့ၢ်ထံၣ်လိာ်သးဒီးခိၣ်နၢ်သ့ၣ်တဖၣ်န့ၣ် အဝဲတိၢ်ဒီး India ကီၢ်ခိၣ်အဘၣ်အီၣ်ထံဝါမ့ၢ်နီၤ အဘၣ်အီၣ်ထံဝါအဃိသတးန့ၣ်ဒီး cheer နီၤ အဝဲဒၣ် ထိၣ်ထံးဝဲဒၣ်ထံခွးအခါန့ၣ်လီၤ အဝဲ Joe Biden တဲဝဲဒၣ် India ကီၢ်ခိၣ်န့ၣ်မ့ၢ်ဝဲဒၣ် တၢ်လၢပအီၣ် ပမ့ၢ်တအီၣ်ဝဲဒၣ် alcohol မ့ၢ်တပာ်ဒီး alcohol ဘၣ်န့ၣ်နီၤ ပဘၣ်ဖီၣ်ဝဲဒၣ်လၢစုစ့ၣ်မ့ၢ်နီၤ ပဘၣ်ဖီၣ်ဝဲဒၣ်လၢစုစ့ၣ် ပတဘၣ်ဖီၣ်လၢစုထွဲဘၣ် အညီကီၢ်အဝဲသ့ၣ်အီၣ် wine န့ၣ် ဖီၣ်လၢစုထွဲမ့ၢ်နီၤ အဃိန့ၣ် နမ့ၢ်ပာ်သူၣ်ပာ်သး အဝဲ Joe Biden ဖီၣ်ဝဲဒၣ်ထံခွးလၢစုစ့ၣ်မ့ၢ်နီၤ အဝဲဆံးဝဲဒၣ်လၢစုစ့ၣ်တပၤနီၤ တဲဝဲဒၣ်ပအီၣ်ဒၣ်န့ၣ် တပာ်ဝဲဒၣ်ဒီး wine alcohol ဘၣ်အဃိသတးန့ၣ် ပဘၣ်ဖီၣ်ဝဲဒၣ်လၢစုစ့ၣ်န့ၣ်လီၤ မ့ၢ်အပာ်အခီပညီကဲလဲၣ်ဒီး ယတသ့ၣ်ညါဘၣ်နီၤ Joe Biden အီၣ်စုထွဲတဲဒၣ်ကမၣ်စုထွဲနီၤ မ့မ့ၢ်အီၣ် wine န့ၣ် ဘၣ်ဖီၣ်လၢစုစ့ၣ်ဒ်အံၤန့ၣ်နီၤ ကိးက့ၤစုစ့ၣ်စုထွဲမးတဘၣ်လၢၤဘၣ် ကမၣ်န့ၣ်တၢ်အံၤ ခိၣ်နူာ်မၤတၢ်လၢၤဘၣ် အနီၤ ဘၣ်ဃးဝဲဒၣ်ဒီးတၢ်တူၢ်လိာ်ဝဲဒၣ် India အဃိန့ၣ် တၢ်ဖီၣ်လီၤစုတၢ်မၤသကိးအသီတဝီ ဘၣ်ဃးဒီးတၢ်ထံၣ်လိာ်သးထံကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ် မ့ၢ်ထံၣ်လိာ်သးန့ၣ်အဂ့ၤမ့ၢ်နီၤ တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲလဲၤထီၣ်လဲၤထီချ့မ့ၢ်နီၤ တၢ်နာ်န့ၣ် တၢ်နာ်လီၤလၢတရူးဒီးအမဲရကၤခံဘ့ၣ်န့ၣ်န့ၣ် အဝဲဖုၣ်ထီၣ်လီၤတၢ်ဘၣ်တံာ်တာ် တၢ်ဖုၣ်ထီၣ်လီၤလီၤသ့ၣ်တဖၣ်န့ၣ် အတဘၣ်လီၤဘၣ်စးနီတဘျီဘၣ် အမ့ၢ်သးကဘၣ်လီၤတခါခါန့ၣ် အဝဲ အတပြဿနာဟဲထီၣ်တခါခါလီၤမ့ၢ်နီၤ အန့ၣ်န့ၣ်တခါ နာ်က့တၢ်တတီၤညါအံၤ ယတနၢ်ဟူဝဲဒၣ် Taiwan တၢ်ကစီၣ်ဒီးအမဲရကၤသ့ၣ် ဒီးတရူးသ့ၣ်ဟဲအါအါဘၣ် ဘၣ်ဒီးအတၢ်ကဘှ့ၣ်တစဲးခဲခဲန့ၣ်နီၤ တၢ်ကဘှ့ၣ်တစဲး ယကွၢ်ဝဲဒၣ် comment စဲးဖိ ပူတ့ပျုၢ် ပူတ့ပျုၢ်လဲၤဂုာ်န့ၢ်ပှၤတၢ်ပာ်ကဲလၢအကစၢ်တၢ် တခါဒီးယတသ့ၣ်ညါဘၣ်မ့ၢ်နီၤ အဝဲပူတ့အခိၣ်နူာ် ပခိၣ်နူာ်တဒ်သိးဘၣ် မုၢ်မတၤထံကီၢ်လဲၤလဲၤ Karen War News ပူတ့တဂၤန့ၣ် တလီၤဆီဒီး မင်းအောင်လှိုင် ဘၣ် ပှၤတဲဝဲကဲန့ၣ်မ့ၢ်နီၤ ပှၤတဲဝဲဒၣ်လၢပူတ့ဒီး အဝဲတလီၤဆီဒီး မင်းအောင်လှိုင် ဘၣ် အ အဃိသတးန့ၣ် နကွၢ်လၢသုကစၢ်ဆိကမိၣ်လီၤနီၤ. Thank you for the news. You welcome. အဃိန့ၣ် ပကထံၣ်လိာ်ဒီးသးလၢလီၢ်ခံတနံၤ တၢ်ကစီၣ်မ့ၢ် update သးလီၤတိၢ်လီၤဆီန့ၣ်လီၤ. တဟါညါအံၤဒုဒီး ပကတဲဘၣ်စၢၤပှဲၤအံၤ ဟါလၢဂ့ၤ နၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ. တၢ်ဘျုး.